Hello ဟါလၢအဂ့ၤ ကိးဒံနီၢ်ဂၤဒဲးနီၤ. မုၢ်ဂၤသးလီမါလၢအကဲဝဲဒၣ် တမးတဂၤလဲၣ်. ယဆိကမိၣ်နၢ်ဟူပူၤဘၣ်ဒၣ်ကဲန့ၣ်လၢတၢ်လၢပျၢၤပူၤလီၤမ့ၢ်ဧါ. အဝဲန့ၣ် စီၤပၤဖိခွါဖျီအသးဒီး တမးဟီဧါ, နီၢ်ပၤမုၢ်နၢမူဝဲဒၣ်ဒ့ၣ်သုးဟီဧါ, တၢ်လီၤဆီဒ်န့ၣ်သ့ၣ်တဖၣ်နီၤ. ဘၣ်ဆၣ်ဒီး မုၢ်မဆါတနံၤညါအံၤန့ၣ် ခီဖျိလၢ internet အတၢ်ဘျုးတၢ်ဖှိၣ်အဃိသတးန့ၣ်နီၤ, တနံၤညါအံၤန့ၣ် ပထံၣ်ဘၣ်ဝဲဒၣ်တၢ်ကစီၣ်လၢ Mexican mayor နီၤ, ဝ့ၢ်ခိၣ်တဂၤန့ၣ် အဖျီအသးလၢတမးန့ၣ်လီၤနီၤ. အဃိသတးန့ၣ် ပှၤန့ၢ်ဘၣ်မါမးန့ၣ် နၢ်တကံၤမးန့ၣ်နီၤ, တဲအဒီနံၤနီၤ, န့ၢ်ဘၣ်လၢတမးတဘိန့ၣ် ခါ အ့ၣ်လီၤထံၣ်တလီၤမၢ်ပံၤနီၤ. Okay အဃိသတးန့ၣ်နီၤ ယကပျးန့ၢ်ဝဲဒၣ်သ့, let's watch, okay. So န့ၣ်နီၤ တဲဝဲဒၣ် a Mexican mayor has married his crocodile bride နီၤ, အဖျီအသးလၢတမးတဘိန့ၣ်နီၤ, ဒီး တမးတဘိန့ၣ် တၢ်ဒုး တၢ်လၢ နီၢ်ကဘျၢန့ၣ် ပှၤကၢလၢခိၣ်သဃံမ့ၢ်ဧါ, ပှၤပာ်လၢခိၣ်သဃံ ပှၤကဘီမ့ၢ်သးမ့ၢ်ဧါနီၤ, တမးတဘိန့ၣ် ပှၤမၤန့ၢ်လၢကိာ်ဘိထံဃီလီၤနီၤ, မၤဘီမ့ၢ်သးတဘူၣ်ဘၣ်နီၤ, ခဲကဲကအ့ၣ်ဘၣ်ဖုမၤညီနီၤ. လံ အိ ယၤ ဘၣ်မ့ၢ်ဝဲကန့ၣ် တၢ်တၢတံၢ်ဃာ်ထးခိၣ်မးနီၤ, တဲဒၣ် as a part of old age-old ritual to pray for nature's bounty နီၤ, အကဲဝဲဒၣ်လၢ ကဲဝဲဒၣ်တၢ်လုၢ်တၢ်လၢ်လၢပျၢၤတခါနီၤ, လၢဒ်သိးအဝဲန့ၣ် ဘုဂီၤဟုဂီၤကဂ့ၤအဂီၢ်မး, မ့ၢ်ဘၣ်တဲန့ၣ်မးနီၤ, ဒ်သိးတၢ်သူၣ်တၢ်ဖျးသ့ၣ်ကဂ့ၤအဂီၢ်န့ၣ် အဝဲဘၣ်ဖျီဝဲဒၣ်အသးလၢတမးတဘိန့ၣ်နီၤ, အဃိန့ၣ် အကဲဒၣ်တၢ်လုၢ်လၢ်တခါမးနီၤ, နာ်က့ ဒ့မုၣ်ဖိတမးဧၢနီၤ, ဘၣ်တၢ်စၢတံၢ်ထးခိၣ်နီၤ, မ့ၢ်စၢတံၢ်ဘၣ်ဒ် မနၤကဲဒ်တၢ်ဘိတိတဘိန့ၣ် တၢ်ကအ့ၣ်ဝံၤဒၣ်နီၤ. The reptile bride has been nicknamed Little Princess ဒီး နီၢ်ပၤမုၣ်ဖိဒီးအမံၤနီၤ, ပကိးဝဲယၤနီၢ်ပၤမုၣ်ဖိတဂၤမး လၢယဆဲးလီၤအဲၣ်သးလဲၤလူဒီးသုထံၣ်ဧါ. အဃိသတးန့ၣ် Little Princess ဖိ, oh my God. And the marriage symbolize the joining of humans with the divines နီၤ, ကဲဒၣ်တဲဒၣ်လၢတၢ်ဖျီဝဲအခီပညီန့ၣ်နီၤ, ကဲဒၣ် ပှၤဟီၣ်ခိၣ်ဖိ အတၢ်ပာ်ဃုာ်သးဒီး divines န့ၣ် စံးဒၣ်န့ၣ် ဒ်သိးသ့ၣ်ခိၣ်မုၢ်ဃါကန့ၣ်မးနီၤ, တၢ်လၢအထီမး, တၢ်ထီကတၢၢ်မး, တၢ်ထီကတၢၢ်ဒ်မ့ၢ်တၢ်ထီကန့ၣ်မးနီၤ. Victor Hugo Sosa နီၤ, San Pedro Humalula Mayor နီၤ, အကဲဒၣ် San Pedro Humalula Mayor ဝ့ၢ်ခိၣ်ဝဲအံၤ အမံၤမ့ၢ်ဒၣ် Victor Hugo Sosa နီၤ, အဝဲကစၢ်တဲဒၣ်လၢ the union of Huives and the Cantelas နီၤ, ကဲဒၣ်ဒ်သိး တၢ်ဆဲးတၢ်လၤလီၤဆီခံခါတၢ်ပာ်ဖှိၣ်သးမးနီၤ. This is the result of a problem between these two cultures နီၤ, တဲဒၣ်တၢ်ဝဲအံၤန့ၣ် ကဲဒၣ်လၢတၢ်ဆဲးတၢ်လၤခံခါဝဲအံၤ အတၢ်ဂ့ၢ်ကီနီၤ အဆၢနီၤ. အိ Olivia Perez နီၤ, Crocodile's Bride Costume in Charge နီၤ, လၢ designer လၢအဝဲန့ၣ်တမးအဂီၢ်အိၣ်က့နီၤ, အဃိသတးန့ၣ် လါစိ သရၣ်မုၣ်ဖးဒိၣ်လါစိခဲမုၢ်နံၤန့ၣ်နီၤ, နကဘၣ်မၤဝဲဒၣ် fashion show လၢတမးအဂီၢ်န့ၣ် ဘၣ်ကွဲးမုာ်ဒၣ် designer တဂၤအံၤနီၤ, အဃိန့ၣ် Olivia Perez န့ၣ် အကဲဝဲဒၣ် designer လၢတမးတဘိအံၤ လၢအကဲဒၣ် တလါမုၢ်ပိာ်မုၣ်အဂီၢ် ဒီးအဝဲတဲဒၣ်လၢနီၤ, လၢအဝဲသ့ၣ်အဂီၢ်န့ၣ်နီၤ, crocodile န့ၣ်မ့ၢ်ဒၣ်တၢ်လၢအရ့ဒိၣ်ခီဖျိလၢ she is the queen နီၤ, တဲဒၣ်လၢအဝဲကဲဒၣ်နီၢ်ပၤမုၣ်နီၤ. The princess who comes to bring us water, a good harvest နီၤ, နီၢ်ပၤမုၣ်ဖိလၢအဟဲကၠီၤန့ၢ်ပှၤထံ ဒီးတၢ်သူၣ်တၢ်ဖျးလၢအဂ့ၤမး. လၢန့ၣ် ယတၢ်အိၣ်မူပူၤန့ၣ် ယတကၤဘၣ်ဝဲဒၣ်ဆ့ကၤကဲနီတဘျီဒံးဘၣ်နီၤ, ယဖျီသးန့ၣ် ယကၤဆ့မိၢ်ဝါတဘ့ၣ်လီၤ. The princess who comes to, okay, okay, န့ၣ် ဒီး crocodile နကွၢ်ထံအဂ့ၤနီၤ, နကွၢ်စးကွၢ်လၢအခိၣ်ကံၢ်ဃ့ဂၤန့ၣ်နီၤ, နာ်က့ဒီးတၢ်ဘၣ်စၢဃာ်ထးခိၣ်မုၢ်နီၢ် ဟဲကၠီၤဝဲဒၣ်မူခိၣ်စူၤထံနီၤ, တဲဝဲဒၣ်ကစၢ်ယွၤဆှၢလီၤဝဲဒၣ်နီၤ. ပဝဲသ့ၣ်တဖၣ်န့ၣ် ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်လီၤအဖိခွါထဲတဂၤဧိၤမ့ၢ်ဧါနီၤ, မ့မ့ၢ်ဝဲဒၣ်လၢ Mexican သ့ၣ်တဖၣ်န့ၣ် ယွၤအဲၣ်ဟီၣ်ခိၣ်ဖိ တုၤအဆှၢလီၤဝဲဒၣ်သမၣ်တဘိ sorry တၢ်ခါအံၤတမ့ၢ်ယတဲလံာ်စီဆှံဘၣ်နီၤ, ယတဲဝဲဒၣ်လၢတၢ်တခါအံၤမ့ၢ်နီၤ. Okay နီၤ. Food, fish, corns, and the harvest နီၤ. အဃိန့ၣ် အခီပညီကဲဒၣ်ဒ်သိး ဘုၣ်ဂ့ၤဟုၣ်ဂ့ၤမ့ၢ်နီၤ, မ့ၢ်ဘၣ်တဲလၢ ပကစၢ်ကျိာ်န့ၣ် နာ်က့ဘုၣ်ဟုၣ်တမ့ၢ်အတၢ်သူၣ်တၢ်ဖျးမ့ၢ်နီၤ. That's it. မၤသးလီၤဟံးမါလၢ crocodile တဂၤလဲၣ်. ပှၤလၢကီၢ်သူလ့ၤသ့ၣ်တဖၣ်န့ၣ် ဖျီလီၤသုသးဒီးထိၣ်ဂံၢ်ဖိဆီဂံၢ်ဖိ အတၢ်ခဲအံၤန့ၣ်ကဲတၢ်လုၢ်တၢ်လၢ်မ့ၢ်နီၤ. အဃိသတးန့ၣ် ယဆိကမိၣ်တၢ်လုၢ်တၢ်လၢ်န့ၣ် အလီၤဆီမ့ၢ်နီၤ, culture တခါဒီးတခါမ့ၢ်နီၤ. အဃိန့ၣ် ပတကြၢးနံၤဘၣ်ဖးလဲၢ်ဘၣ်နာ်က့ တၢ်မိၣ်နံၤက့နီၤ, တဖျီသးလၢ crocodile ဘၣ်နီၤ, ဒုးကၤန့ၢ်ဘၣ်ဒီးဆ့ကၤနီၤ, ဒ်သိးတလးမူးပိာ်မုၣ်နီၤ, လံၤအံၤ လံၤအံၤ ပတၢ်အိၣ်မူဝဲတကးဘၣ် တလးမူးပိာ်မုၣ်ဆ့ကၤနီတဘျီဘၣ်နီၤ. တၢ်အိၣ်မူဝဲအံၤန့ၣ်နီၤ, တၢ်အိၣ်မူဝဲအံၤ မ့ၢ်တဂ့ၤထဲသိးတမးတဘိန့ၣ်ဘၣ်, တမးတဘိန့ၣ် ဖျီဘၣ်သးဒီး mayor နီၤ, လၢအကဲဒၣ်ဝ့ၢ်ခိၣ်ဒံးနီၤ. မ့ၢ်အဖျီသးဝဲန့ၣ် အမၤကလဲၣ်နီၤ, လီၤဆိကမိၣ်နီၤ. You look extra beautiful today, my lady. Yes, because of my wig. ယတဲ ယၤန့ၣ် ဒိၣ်ပိာ်မုၣ်န့ၣ် တသ့ၣ်ညါ makeup န့ၣ်မနုၤစ့ၢ်လၢ လဲၤမၤတၢ်မဟိန့ၣ်ဘၣ်န့ၣ် Mexican မုၢ်ဆၢတဲဖဲဧါန့ၣ် ယတဲအီၤ နခိၣ်ဆူၣ်ထီညါဂ့ၤညါတဲ တမ့ၢ်ဘၣ်တဲဒၣ် မူမူ it's a fake နီၤ. အီ ကန့ၣ် ယၤနာ်က့ပှၤတဲယၤလၢ ပှၤမ့ၢ်ထံၣ်ယၤလၢတၢ်ချၢန့ၣ်မ့ၢ် ပှၤတဲလၢယဒိၣ်တၢ်ဂ့ၤနီၤ, နာ်က့ပှၤမ့ၢ်ကွၢ်ယၤလၢ live streaming န့ၣ် ပှၤတဲလၢယလၤအၢနီၤ. အဃိသတးန့ၣ် ဒ်သိးပှၤမဲာ်ချံတဝဲကမုာ်ကခုၣ်အဂီၢ်န့ၣ် ယဘၣ်ဆဲးလီၤသးစဲးဖိ I hope I don't go to hell by laughing. I know, me too, no? I can't stop laughing. လီၤတံၢ်နီၤ, တလးမုၢ်မုာ်တတဲဘၣ်တၢ်နီတထံၣ် တၢ်တြီအိၣ်ဧါ. လၢသးကညီၤညါနီၤ, တၢ်စၢတံၢ်ဘၣ်ထးခိၣ်နီၤ. Do you hear about one Chin woman say fire tornado will destroy Oklahoma City, but it's almost 2024, the city still there နီၤ. Yes, အတဲဝဲဒၣ်လၢအဝဲန့ၣ် Oklahoma တမ့ၢ်ဘၣ်, Utah ဟီ, လၢအဝဲန့ၣ် Why he tie his wife mouth? I want to see his wife giving him a big kiss. ဘၣ်အၢၣ်လီၤအီလီၤသးမ့ၢ်ဧါနီၤ. ပိာ်ခွါလၢအကၠီဃာ်နၤတဂၤအံၤန့ၣ် မ့ၢ်နကအဲၣ်အီၤတုၤ နမ့ၢ်လီၤသူကိးဘ့ၣ်ဒဲးဧါ. You beautiful out and inside. သရၣ်မုၣ် တၢ်ဘျုး တၢ်ဘျုးဖးဒိၣ်နီၤ. Married to crocodile, what the heck, human brain are damaged every day. လၢ Japan ကီၢ်န့ၣ် ယဖျီသးဒီးကၢ်တိစဲးယိာ်မး ဒီဒူၣ်မးနီၤ. Okay, ပျးန့ၢ်သုသီခါနီၤ. ကဲ မတၤအဝၤလၢအသးဒိၣ်တၢ်ဒ်တဂၤလဲၣ် ကွၢ်ထံၣ်နီၤ. သးပှံၢ်ထီၣ်စဲးဒဲးဘၣ်ဂီၤတထံၣ်ဒီးလၢယၤလီၤ. Чамка, урод. А нахуй так делаешь-то? А нахуй ты мне чамкаешь? Ты меня оглушил меня щас. အတဲဝဲဒၣ် Russia အကျိာ်မးနီၤ. ယဆိကမိၣ် ယကဘၣ် translate န့ၢ်သုစဲးနီၤ. А нахуй так ယၤပသ့ၣ်မဲာ်သးထံၣ် делаешь-то? А нахуй ты мне чамкаешь? Ты меня оглушил. နအီၣ်ပံၤအီပီအဃိသတးန့ၣ် ဘၣ်လၢတံၢ်နၤဒ်သိးအဝဲန့ၣ် နခိၣ်သးက့ၤကပီၤထီၣ်စဲး. Меня щас. Пиздец, ёбнутая, блядь. တၢ်မုၢ်ပှၢ်တပဲာ်အံၤ ယမၤဃုာ်တမုာ်ဘၣ် တဲဆၢ ကမၤလၢ What is he gonna do? Друзьяшки, как настроение? အံၤတဲဒၣ် ယမ့ၢ်ပှံၢ်ထီၣ်န့ၣ် ကွၢ်လၢယတထံၣ်နီၤ, နကဲယမါအဃိန့ၣ် ယတထီၣ်ဘူးနၤဘၣ်, ကွၢ်လၢယတထံၣ်. Всё хорошо, всё добренько. Ну и отлично. အဝဲန့ၣ်တဘၣ်ဘိၣ်ခိၣ်တဲဝဲဒၣ်, ပှၤကညီကိးဝဲဒၣ်လၢတဘၣ်ဘိၣ်ခိၣ်. Как говорится, доброта-то. ယကမၤပျါန့ၢ်တထံၣ်နီၤ, ယစုခိၣ်လၢာ်ဒံး. Душевно. ထံၣ်ဧါ, ထံၣ်ဧါ. အဲၣ်နၤတဘၢဘၢအဃိန့ၣ် ပှၤယါလီၤက့ၤလၢကစၢ်ခိၣ်တၢ်ဃံလီၤ. တၢ်မံညီၤထံၣ်လၢတၢ်မံညီၤမၤတပ့ၢ်ဧါ. Ой, хорошо-то как. Доброта-то душевная, друзьяшки. အဝဲန့ၣ်လီၤနီၤ, တၢ်လၢပှၤပိာ်ခွါန့ၣ် အဂံၢ်ဆူၣ်လီၤနီၤ, အတမၤပိာ်မုၣ်ဘၣ် ခီဖျိလၢအအဲၣ်ဝဲဒၣ်အဃိလီၤနီၤ. Okay, မုၢ်မဆါတနံၤညါအံၤန့ၣ် ပိာ်မုၣ်သ့ၣ်တဖၣ်န့ၣ် အဒူဒိၣ်ဒ်ပိာ်ခွါနီၤ, ပိာ်ခွါပလီၢ်သ့ၣ်သးနီၤ, ယကပျးန့ၢ်သုအဒိတဲာ်လၢ အံၤ. ကွၢ်ဂ့ၤဧါ, ကွၢ်ဂ့ၤဧါ, မ့ၢ်ဧါ, crush မ့ၢ်ဧါ. Okay, အဝဲအံၤန့ၣ်မတၤအဝၤလဲၣ် တဲပျးယၤနီၤ. မတၤအဝၤလၢအအဲၣ်အမါတဘၢဘၢညါလဲၣ် တဲပျးယၤ. စံၣ်ကၠီဖိပာ်တ့ၢ်ဝံၤအမါထံၣ်နီၤ တခဲဘၣ်နီၤ. Okay, လၢအံၤန့ၣ်နီၤ, ဆီဖးကီၢ်တဘ့ၣ်အံၤန့ၣ်နီၤ, မတၤလၢအအီသံးမူၤတုၤလၢအမိၢ်ထီၣ်ခိၣ်တန့ၢ်လၢၤဘၣ်လဲၣ်ဟါ, တဲပျးထံၣ်လၢအံၤ. ဆီဖးကီၢ်တဘ့ၣ်. ဝံၤဒီးအခိၣ်တန့ၢ်လၢၤဘၣ်. That's me when I'm mad. ယသးမ့ၢ်ထီၣ်န့ၣ်ယၤ, ယသးမ့ၢ်ထီၣ်န့ၣ်ယၤ, ယဆဲးထူယခီၣ်နီၤ, ယခီၣ်ဒ့အီၤဒ်န့ၣ် နဲထလူဘိလီၤနီၤ, ဆဲးထူယခီၣ်သ့ၣ် ပံးတံၢ်တြဲၤန့ၣ်, တၢ်အိၣ်လၢ စပွဲဝီခိၣ်သ့ၣ်တၢၢ်ခဲလၢာ်. ယၤန့ၣ်ကဲအံၤလီၤနီၤ. That's my husband. ပျးန့ၢ်အီၤထံၣ်တဲအီၤ ကွၢ်ကွၢ်တဲအီၤ, နမ့ၢ်မူဘံယၤန့ၣ် ကကၢ်အံၤလီၤတဲအီၤ. Okay, lovely people နီၤ, တဟါညါအံၤကမ့ၢ်ပှဲၤအံၤလီၤနီၤ, ယနံၤထံၣ်န့ၣ် ယမဲာ်သွံနါသွံလၢာ်လံနီၤ, မ့ၢ်က့ၤထံၣ်ဘျ့ထီၣ်ယမဲာ်သးနီၤ, တၢ်ဒ့ခံဒီးတဖ့ၣ်တဖ့ၣ်ဘၣ်နီၤ. Okay, တၢ်ဘျုးကိးဂၤဒဲးနီၤ, ဆၢမုၢ်လၢ်လၢနီၤ, တၢ်ဝဲန့ၣ် I hope this brighten your mood a little bit နီၤ, နကမံဝဲဒၣ်မုာ်မုာ်တက့ၢ်နီၤ, ဝံထံၣ်အသးလၢခဲမုၢ်ဆ့ၣ်နီၤ, နၤလၢအဂ့ၤကိးဂၤဒဲး ဟ့ၣ်ယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel ဖီလာ်, follow စ့ၢ်ကီးဝဲဒၣ် Facebook page န့ၣ်တက့ၢ်နီၤ. Yeah, I know. I should keep my long hair, okay? တၢ်ခဲအံၤန့ၣ် ခိၣ်ဆူၣ်အတူၢ်လီၤနီၤ, ခဲကဲတဲ ဝ့ၢ် သရၣ်မုၣ် တံၢ်နၤလၢတၢ်ဂီၤ နခိၣ်ဆူၣ်ဖးထီဖဲလဲၣ် နခိၣ်ဆူၣ်နဲၣ်ထိၣ်ဆီခံတုၤနီၤ, ဘၣ်တၢ်လီၤအဲၣ်က့ၤနီၤ တဘျီတခီၣ်န့ၣ် right? Okay နီၤ, တၢ်လၢပိာ်မုၣ်န့ၣ် ခိၣ်ဆူၣ်မ့ၢ်ထီန့ၣ် လီၤအဲၣ်ကိးဂၤဒဲးလီၤ. စးထီၣ်လၢယထီၣ်ကၠိန့ၣ် တုၤလၢယဖျိ high school န့ၣ် ပိာ်ခွါတဂၤမးတကွဲးန့ၢ်လံဘၣ်, မနုၤဃိလဲၣ် ခိၣ်ဆူၣ်ဖုၣ်နီၤ, ခိၣ်ဆူၣ်ဒ်သိးပှၤပိာ်ခွါန့ၣ် မတၤမးကွၢ်တဂ့ၤဘၣ်နီၤ, အဃိသတးန့ၣ် Alright, good night everybody, see you guys tomorrow, okay? Bye.